ခွဲဒီး တၢ်စဲးခွဲချုးဝဲ မူခိၣ်ယီၤယဲဘၣ်ပုၢ်နီၣ်ဃာ်ဒီး တၢ်ဘၣ်နီၤ ယိၣ်မူဒ်နီၤ တဲဒၣ်တၢ်ဟးစဲးတဘၣ်ဒီးပူၤတၢ်လီၢ် တၢ်လဲၤစဲးမးလၢ ဝံၤ တၢ်တဘိဒုးဆဲးဘၣ်ဘိဘၣ်ဘိ ဝဲညါကိၣ်ညါကိၣ် အိၣ်အယၤသံလၢဘိ သၢဘိ 1 ကံလိ, သၢဘိ 1 ကံလိနီၤ. တၢ်လၢဘၣ်သ့ၣ် လီၤလၢဆံအီၤဘၣ်ထံဘၣ် မ့ၢ်လၢပလဲၤမၤန့ၢ်ရှဲပူၤဟဲ မၤဘၣ်နီၤတၢ် ပှၤလဲၤတပျုာ်တၢ်ဘၣ်ဖဲ ပှၤအမံၤအဒၢကွၢ်အကွၢ် မ့မ့ၢ်လၢယိၤန့ၣ် အနီၢ်ထီန့ၣ် မ့မ့ၢ်လၢယိၤကိးဝဲဒၣ်န့ၣ် အမံၤန့ၣ် အဝဲ ဆူၣ် အဒၢန့ၣ် မီၢ် ညါကိၣ်ဒိၣ်ဝဲတၢ်ကမၤညါထူၣ်ဖျဲးဒိၣ်ညါနီၤ ကမၤညါထူၣ်ဖျဲး တညါဘၣ် မ့တမ့ၢ်ဘၣ်လၢညါကမၤထူၣ်ဖျဲး ကမၤညါထူၣ်ဖျဲး ပူၤဝဲဖိ ဝဲဒုးကိးဖျိဘဲကလၢလီၤနီၤ ကိးဖျိအ့ၣ်ကလၢတၢ်ယၤန့ၣ် ညါပှၤပြံအိၣ်နၤဧၢနီၤ ထီၣ်လၢနခံဘ့ၣ်ဒီးလံ အိၣ်ယၤမးလၢ ကဲ OK ပှၤဖိ ထံၣ်လိာ်သးလၢခံနီၤ ညါကိၣ်ဝဲ နၤလၢယအိၣ်ဆိချ့လီၤ ကိးဒဲး ထံဆါလီၤဝဲ ညါကိၣ်ဖးဒိၣ်တဘိခံဘိညါမုၢ် ဂီၤနံၤဟါနၤလၢပှၤဖိ ပှၤ တဟါညါဒီးတိလိာ်သးကၠီဒ့လံနီၤ လၢန့ၣ်လၢန့ၣ် ကၠီသူၣ် ကၠီသူၣ် ကၠီသူၣ်လၢန့ၣ် ဟါလၢဂ့ၤ ဟါလၢဂ့ၤ ပှၤညါခဲဖုအီၤ ပျးဝဲညါဖိတဘိ မ့ၢ်ဘၣ်ယၤ လၢပှၤယဲ လၢကၠါယဲ လၢတကွဲယဲ တဲစံလၢညါဂၤဒ်လဲၣ် မ့ၢ်ညါတပူၤဘၣ်ဖိကနဲပျးသု အဝဲဘုခ့ထီၣ် ဘုခ့ထီၣ်ဝဲလဲၣ် ထံထီၣ်ပှၤတၢ်လီၢ်တၢ်ကျဲနီၤ ညါဘုခ့ညါဘုခ့ နကွၢ်ခးထူလၢကၠီပျီ သိဝဲ လၢတၢ်ပီၤပျီပျီဖးလဲၣ် တၢ်လီၢ်န့ၣ် ဘီငီလၢမး ဒီပုၢ်ဝဲၢ် ကိးဒၣ် နကွၢ်ဘုမ့ၢ်တလဲၤလီၤဖျိးလဲၣ် မ့ၢ်တလဲၤတရၢ ပဲာ်တၢ်တလၢ ဖဲယဟဲလီၤပဲာ်တၢ်ယီၤခါလီၤမ့ၢ်ဧါ ဟဲလီၤပဲာ် ယဟဲလီၤ ဟဲလီၤပဲာ် ဟဲလီၤဒီး ပုၢ်ဝဲၢ်ဘိဝဲ တၢ်ခးဝဲခးတသံမ့ၢ်ဘၣ်လီၤ ပှၤထံဒိၣ်ဘၢနီၤ ထံဒိၣ်ဘၢဒီပုၢ်ဝဲၢ်နဝဲနသ့ဒွဲၣ် ထံဒီးပျီကၠီ မူဝဲနီၤ လီၤ ထံဒိၣ်ဘၢတထံၣ် ပှၤလၢမ့ၢ်တူၢ်ဘုခ့ဒီးဘၣ်ဂ့ၤတၢ်လီၤပၢ် ဘၣ်လၢတဂ့ၤ ထံဒုးအစ့လၢကဒိၣ်ဒုးအိၣ်လၢယံၢ်ဘၣ်လီၤ သ့ၣ်ညါဘၣ် နီၢ်ယတဲလၢဖံလါဝဲလၢ ဒၢးန့ၣ်မ့ၢ်ဒၢး ဒၢးစံအ့ၣ်ဘၣ်မ့ၢ် တဲလၢခွါယိၣ်ကဟဲမးမးနီၢ်ထံၣ် လၢဟဲညါဒီးယုၢ်လီၤ သ့ၣ်ညါဘၣ်တၢ်နံၣ်ညါလီၤဆီလီၤ ပဝဲမ့ၢ်ကွၢ်ထံဒိၣ်ဘၢဒၣ် တၢ်တနံၣ်ညါလီၤဆီလီၤမး နသ့ၣ်ဒုးမူဝဲတၢ်ဖီခိၣ်ထၢနီၤ အဝဲသံတက့ၢ်မူတက့ၢ် တၢ်တလၢ မ့ၢ်တူၢ်ဘုခ့ဒီးလၢခံထၢၣ်ခံယါ တလၢ တၢ်ဆၢထံးလၢသ့အိၣ်ယါ မ့မ့ၢ်ကဟီဒီဘိဒီးလၢဒီးနီၤ မ့ၢ်ဘုခ့သွါဒီး တၢ်ခးထူအံၤ စိစှၤဘၣ်ဒံးဘၣ်ဒီး ထံန့ၣ်ထဲကါငါအံၤန့ၣ် ဘၣ်ဘျုးလၢမၤရံမီၢ် စိဖဲန့ၣ်ထံ ဟးဒီးခီၣ်ဘုတၢ်လီၤလဲၣ် တၢ်တလိၣ်အံၤအကဲကဒီးကဒါလၢနိၣ်ဟီမးနီၤ ညါကမၣ် ဘၣ်ယသးခါပှၤဃုာ်လၢလဲၣ်ဒီး သူမွဲကျိလံထးတမ့ၢ်ဧါ လၢညါတမ့ၢ်ဧါ သူမွဲကျိ မ့ၢ်အိၣ်လၢမဲာ်ဝါပူၤခိၣ်န့ၣ်ဖျၢၣ်န့ၣ် ပှၤသူမွဲကျိပူၤလီၤ တဘၣ်ယၤ ဟးခီၣ်ဘုလဲၣ်လံ ဘုန့ၣ်တဲဘၣ်ဝဲ မ့ၢ်တပၢ်ဟးတလီၤဘျီဆါ ယဟးယဲတဲခီဖျီမီဒီး တဒ် chocolate ဒီး chocolate အိၣ်လံ ပိာ်ငွဲဖိဝဲဖိ မ့ၢ်လၢလူဝံၣ်တမုၢ်ကျိမ့ၢ် ယၤ နကွၢ်ပှၤနသ့ၣ်ကျိးလၢန့ၣ် ဘ့ၣ်နဟးဂီၤလၢပျီကၠီ ဒီးတုၤတုၤနကွၢ်မးအံၤ ယတၢ်လီၢ်တကျိးဒၣ်ပှၤသူၣ်လီၤတၢ်လၢဖဲန့ၣ်ဒီး ပမၤဟးဂီၤ ပနံၣ်အထံပူၤဝဲဖိ မၤတဂ့ၤ တၢ်တကွဲးန့ၣ် ဘၣ်ဒိတၢ်အိၣ်မူတၢ်မး လၢန့ၣ် လၢဘၣ်ဘၣ်န့ၣ် ပူၤလီၤန့ၣ် မ့ၢ်လီၤဘျီယၤလၢ အလီၤဘျီဒီး ဆိစီၤဘၣ်မး ကဲတဟါညါ တဟါညါပူၤဖဲဖိ ပဟဲသၢဂၤနီၤ ပဟဲဆှီတခွဲးယဲ ပဟဲဃု ဒီးပဲာ်ယဲပှၤလၢပှၤအံၤမးနီၤ ယဟဲကဲ camera man လီၤ เราจะไปหาไส้เดือนที่ไหน လၢန့ၣ်ဟီန့ၣ် ကပိာ်ခီထံးလီၤန့ၣ် ဒီဒူၣ်ထီၣ်ကလဲာ်ဒီး ပှၤကွၢ် ယီလီၤလံ စးန့ၣ်နီၢ်ခွံယဲၢ်န့ၣ်လၢဖံ ဝ့ၢ် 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 မ့ၢ်န့ၣ်လၢ Surprise. Surprise. Surprise မ့ၢ်လၢ surprise လၢ အဝဲခီက့ၤတၢ်လၢဘိတဲာ်ထူနီၤ, ပငါဘိပှၤဘိထံနံၣ်ညါ, တဘၣ်န့ၣ် မ့ၢ်ပှံၤဂၤန့ၣ် ယတလီၤလဲၤ ယတလီၤတနံၣ်လဲၣ်, ကညါဒ်လၢယၤမး, ဝဲယဲ, အိၣ် တၢ်ကယီၤသ့ၣ်လဲၣ်, အိၣ် တၢ်န့ၣ်ဃၢလၢမဲဂၤသၢ, ပှၤသ့ၣ်ညါဘၣ်ကၠီမ့ၢ်ဃၢအံၤလၢမဲဂၤ, ပှၤယီဒီးလီၤဘျၢတကဲန့ၣ် နယီဒ်အါ နမဲဃၢကဲး, ပူပူပူ ပဝဲအိၣ်တုၤခီၣ်လ့ခိၣ်ဘၣ် တုၤညီဧါ, ကျီၢ်လိၣ်မ့ၢ်ဝဲ မ့ၢ်တလဲၤကဒီးဒဲ ပအုးတၢ်ဖျၢၣ်အံၤဝဲ, ပဟဲလီၤအီၣ်ပဲာ်တုၤဖဲန့ၣ်ဘျီ ပဟဲက့ၤဒီးန့ၣ်ဧါ, ဟဲဒီးတုၤ ယဲၢ်လီၤကၢ်န့ၣ်, တၢ်ကိးအါကိးန့ၣ်, ဒီးကိးဝဲပဲာ်ဒီး နသုကိးလီၤ, လီၤကၢ် ကိးလီၤကၢ်, လီၤပဲာ်လီၤဘျဲလီၤ, တိၢ်, ဒီးအ့ၣ်လဲၤလဲၤလၢဖဲအံၤဝံၤလဲၤဆါလဲၣ် မ့ၢ်ကိးလၢဒဲခီၣ်ထံးန့ၣ် အိၣ်ပှၤဒဲခီၣ်ထံး ဒဲခီၣ်ထံး, တၢ်ပညိၣ်ဃီလီၤ, ထွံၣ်ယၤလၢ, ထွံၣ်ဟးဃၢန့ၣ်တၢ်ပျီဝဲလံ, အံၤဝံၤလဲၤလဲၤ လူၤကွံာ်မူပှၢ် ဒီဒူၣ်ဝဲလံ, ဒီဒူၣ်ဧါ, အိၣ်တနီၤအိၣ်အါယံၤဘၣ်, တဲဒီးကၠီတၢ်မၤနီၤဖျၢၣ် ဒီးအီၣ်လၢာ်ထံတကိးတကိးဒီး, ယကအီၣ်လၢာ်နၤထံတကိးလံ, အီၣ်ဒုးကွၢ်နၤ ဒီးဒီဒူၣ်ဘၣ် ထံမၤတဘိ, ထံဟးလံယီၤ, အီၣ်လၢာ်စၢၤထံပူတနၤ, ကဲပူဝဲပူ, နစိပူတအိၣ်လၢၤဘၣ် နစိပူလီၤထွံလၢထံထၣ်လၢာ်လံ, လၢာ်လံ, တၢ်တလိၣ်အံၤဘၣ်ယၤဟဲလီၤဒီး ပှၤဃုာ်ပူၤကွံာ်ဒီး, ပဝဲဘျိၣ်လီၤတၢ်ဖဲတၢ်လၢနီၤ, ဝဲဘျိၣ်လီၤတၢ်ဖဲတၢ်လၢဒ် တၢ်တကပၤအံၤဒ်, ကဲလၢ မုၢ်ခိၣ်ဒီး, ဘီလိကွ့အံၤဒ် လဲၤဘီလိကွ့ဒ်, အလဲၤဝဲယၤဘီလိကွ့, ဝဲပှၤမံၤဟူသၣ်ကွံလၢအထူဝီခၢၣ်ဒူၣ်ထူဝဲတဘှးတဝါဘၣ်, ကဘၣ်ထူဝဲသၢချံး အိၣ်ကဲလီၤဘၣ်ဝဲ ဝံသးစူၤလီၤ, အီၣ်တကဲ ဝံသးစူၤ, ဒီးဝံသးစူၤ ဝံသးစူၤ ไอ้ไส้เดือนไปหาที่ไหนวะ အိၣ်ဝဲ, အိၣ်လံမဲာ် ဝါ, မ့ၢ်ကိးယၤလၢဖဲဒ့, ထးကဝါ, ထးကဝါ, ခဲဝဲဒီးကျီဒၣ်နၢ်ပီၢ်ညီညီလၢဝဲ, တၢ်တ့ၢ်, ပီၢ်န့ၣ်ဘၣ်, သီကဲဘှဲဘူၣ်အိၣ်သၢမၤ, သီကဲဘှဲဘူၣ်သၢမၤ, အပှၤမၤဘူၣ်ဘၣ်ဒီဒူၣ်န့ၣ်, အဒိၣ်, ဘၣ်ထီကဝဲၤဒၣ်ဘိန့ၣ်, ဘၣ်လၢထးဆါတၢ်ဘၣ်, ဒီဒူၣ်မး, ဒီဒူၣ်မး, အဒိၣ်ဒိၣ်န့ၣ်, အဝံကျီၤန့ၣ်, မ့ၢ်ဝံကျီၤလၢဘိယဲ, မ့ၢ်, ပှၤဝံကျီၤလီၤဘၣ်ဒီး, သ့ၣ်ညါ, ပှၤကျဲဝဲန့ၣ်က့ၤဂီၤသးလၢကလီၤဘျဲၣ်ဒီး, တိၢ်လီၤသးဒ်ကၠီနၤဧၢ ကၠီစဲးတခွဲမုာ်, မုာ်တပှၢ်လီၤတခွဲ, တခွဲမုာ် ကဲတခွဲန့ၣ်လၢ, တခွဲ, ဘၣ်လီၤဘၣ်, ဒူဒံ ဒူဒံန့ၣ်, ယတၢ်လၢဝဲ, တၢ်ခဲဒီးဖုဖဲဖိ, ပဃုခိၣ်ဆိ, ထးကဝါ, ထးကဝါနီၤ, ဝါ ယဲမ့ၢ်အ့ၣ်ဃၢၤဟီ, မ့ၢ်ဒိကဲး, မ့ၢ်ဒိကဲးအတဲလီၤ, ဝံကျီ, အိၣ်န့ၣ် အဆံးဒီးဖဲညါ, ဒိဒံးဘၣ်ဒၣ်ဖဲခိၣ်ဆိညါ, မ့ၢ်ယဘါယဲဝဲမး ခူၣ်ဒ့ထီၣ်ကဝါလၢ်လီၤဒ်ညါကဲခွဲးခီၣ်လီၤလဲၣ် နတၢ်ယဲဝဲလၢတၢ်တယဲဒံးဘၣ် ပှၤခူၣ်လီၤခဲန့ၣ်, ပှၤခူၣ်လီၤခဲန့ၣ်, ထဲဆဲးထဲကၠီဒိၣ်မ့ၢ်, ထးကဝါ ထးကဝါဖုဖဲဖိ, အဒုးဒိကဲနီၤ. ဒိဝဲ. မ့ၢ်တဲတၢ်သူၣ်ဂဲၤဒိၣ်မၤမုာ်ဘၣ်နီၤ. တၢ်သူၣ်ဂဲၤဒိၣ်န့ၣ် အလီၤဘုၣ်ချ့, အတတူၢ်ဘၣ်. အမ့ၢ်တၢ်ဒိၣ်မကဝဲတူၢ်ထံမး, ညါအိၣ်ဝဲလီၤလးတူၢ်လၢ. ပုၢ်ဝဲၢ်ဖိ ယခိၣ်ကၠီဆိ ဝၤထးကဝၤထံၣ်နီၤ. ကဲ ပုၢ်ဝဲၢ်ဖိ ခဲယကၠီဒီးစီၤသူဒုး ဘျါခွဲးဆၣ်လီၤနီၤ. ဘၣ်ဘျါထီၣ်လီၤ. ဘျါခွဲးဆၣ်ဒီး ဘျါခွဲးဆၣ်မ့ၢ်ဂ့ၤဝီဒီး ဘၣ်ဒီးအ့မလီဒီး, အ့မလီ, အမလီ, အမလီဘၣ်လဲၣ်, အမလီ, M150 ไม่มีเลยในชีวิตกันเลย. ပှၤလၢလၢကိး 150 ဒံး, 150 ဒ်ဆိသး မတၤဒုးလဲၣ်လဲၤပှ့ၤန့ၣ် 150 နီတဖၣ်, တၢ်ဝဲအိၣ် 150 န့ၣ်, အိၣ် 150 န့ၣ် ကိးလၢပယီၤကျိာ်လၢ, လၢခိၣ်သၣ်ဃံဆါဒီးလံ. လၢနတဲနပၢ်န့ၣ် လဲၤကွၢ်မူခိၣ်ဂံၢ် 150 န့ၣ်, ယမိၢ်တဲအီၤ, တၢ်အဖီလာ်န့ၣ် အဖီလာ်န့ၣ်အိၣ် 100 မ့ၢ်ဧါ, အဖီခိၣ်န့ၣ်အိၣ်ဝဲ 80 မး, ဝဲတဒါဒ်အီၤ 180 မး, ဝဲဒီး ဟဲက့ၤတၢ်အဲၣ်ဝဲတထံၣ်န့ၣ် နဖးဖီမ့ၢ်ကွၢ်လီၤ ယမိၢ်တဲအီၤမ့ၢ်ဒီး ဟီၣ်ခိၣ်ဘ့ၣ်သံလၢာ်ကၠီ, ပှၤမူနီၢ်ကနဲ 70 80 မးတၢ်တဲဝဲ, တၢ်လီၤဘျၢတၢ်လီၤစုမီၢ် 180 ဒုး ဝဲနၤထံၣ်ဝဲထံၣ်မး, ပှၤတကဲဆှီလၢ 2 နံၣ်ဂီၢ်မး, 2 နံၣ်ဂီၢ်မး, ဝဲဘၣ်ထံၣ်ဘျါခွဲးဆၣ်နီၤ, ခွဲးဆၣ်, မၤခါခါယၤန့ၣ်, ဘျါကနၤလီၤ, ဘျါလၢလူဖဲန့ၣ်, ဘျါလီၤ ဘျါလီၤ ဆၣ်ဆိလီၤလိၤဒီး, ဘၣ်ဘျါဝဲ ဘျါဒီးကဲယၤ, ဝဲဘျါဒီးကဲလဲၣ် ပဟဲကဲတခွဲးဒီး, မ့ၢ်ဧါ, ဟဲကဲတခွဲးဖိဒီးဝဲဒၣ်, ပှၤမ့ၢ်ချုးပသးမၤဒီနံၤန့ၣ်ဒီး, လဲၤမၤလၢဘီထံခိၣ်, ဘူးအီၤ, ဘၣ်ဘူး, ဆိကမိၣ်, မၤနီၣ်ယၤကဲဖိ, ဆိကမိၣ်ဒိးဘီထံဝဲဘူၣ်ဘူၣ်ဘၣ်, ဒီးမုၢ်ဂ့ၤလဲၣ်ဒဲလဲၤကါဖီဒီးဒိးဘီထံမးမးဒီး, ဒီး, နယိၣ်ဒီးဝဲတၢ်လဲၤစဲးခွဲးလၢ, နလဲၤညၣ်ကမၤလၢလဲၤသၣ်ဘၣ်တဂၤန့ၣ်, တယၤဒီးလဲၤစဲးခွဲးညၣ်မးတဲဝဲ, မၤတနူၣ်ယၤ, တဲတၢ်လဲၤစဲးခွဲးဒီး, တၢ်စဲးခွဲးချုးဝဲ မူခိၣ်ယီၤယဲဘၣ်ပုၢ်နီၣ်ခးဒီး တဘၣ်နယိၣ်မုၢ်လံနီၤ, တဲဒၣ်တၢ်ဟးစဲးတဘၣ်ဒီးပူၤတၢ်လီၤ တၢ်လဲၤစဲးမးလၢ, အကဲဒါလၢမဲၢ်ဆီန့ၣ်, လၢအဝဲမဲၢ်ပာ်န့ၣ်, မဲၢ်ပာ်လီၤ, တဂၤရှဲဒၣ်ဒီး, ခိၣ် 50, အီခွဲးတခါန့ၣ်, ခိၣ် 50, ခွဲးလၢမ့ၢ်အ့ၣ်ညၣ်န့ၣ်, ညၣ်အီၣ်က့ၤကၠီယၤညၣ်န့ၣ်, ညၣ်န့ၣ် ဘၣ်ကၠီလၢကံလိခိၣ်န့ၣ်တဲဝဲဒၣ်, ဘၣ်ကၠီကံလိခိၣ်ဒံးဧါ, ကံလိ 50 ဧါ, 1 ကံလိ 50 အိၣ်တဲဒၣ် 1 ကံလိဆဲးလဲၤသ့ၣ်ညါဘၣ် ယတယၤတဘၣ်ယွၤတၢ်န့ၣ်, ညၣ်ဘၣ်က့ၤပှ့ၤ ညၣ်ဘၣ်ပှ့ၤအီၤဒံးဧါ, ဘၣ်ပှ့ၤအီၤဝဲ, ယဆိကမိၣ်လၢညၣ်စဲးမ့ၢ်န့ၣ်ဒီး ဟ့ၣ်န့ၣ်ခွဲးငါပှ့ၤဒီး, ဖဲကၠီမူဒံးလၢတပၢၢ်အီၤဒံးဧါ, ဒါလီၤယၤ, ကံလိ, ကံလိ 50 မး, တၢ်ဒ်န့ၣ်အိၣ်ညၣ်ကိၣ်နီၤ, ညၣ်ကိၣ်ညၣ်ပာ်နံၤ, ညၣ်ကိၣ်ညၣ်ပာ်နံၤ, ပထါထံ, ညၣ်လူ, တကံလိ 50 ဒီးညၣ်လီၤန့ၣ်, ပှၤမ့ၢ်ညၣ်ပာ်နံၤကံလိ 50 ပဒွးကဲယဲ, ပဒိးခွဲးငါတခါ 50 ယဲၢ်ဂီၢ်, ခွဲးငါတခါ 50 ကဲ ပုၢ်ဝဲၢ်ဖိ ဘျါဆိခွဲးဆၣ်ထံၣ်နီၤ, ဘျါဒံး ဘျါဒံး, ဘျါဒီးပုၢ်ဖိ, ပုၢ်ဝဲၢ်ဖိထံၣ်ညါဒီးဝံၤလံနီၤ, ကဘၣ်လဲၤဆီၣ်လီၤက့ၤလီၤ, ဘၣ်လဲၤဆီၣ်လီၤ, ဒ်လဲၣ်ဒ် သ့ၣ်ကဒုးလၢအိၣ်လၢၤဝဲလဲၣ်, ကဲ, ပုၢ်ဖိဝဲၢ်ဖိ ထံၣ်ညါဒီး ပကလဲၤဆီၣ်တခွဲးလီၤ ယကဘၣ်လဲၤကဲ camera မဲာ်မးနီၤ, ဘၣ်လဲၤန့ၢ်ပာ်လၢလၢယၤ, လဲၤန့ၢ်ပာ်န့ၣ်, မ့ၢ်လၢနမ့ၢ်ကူတၢ်ခၣ်သးလၢ, တမ့ၢ်ရၣ်လၢယၤလၢ, ဝံၤလီၤ သ့ၣ်ဒ့တၢ်လီၤနီၤ, ကၠီလဲၤကဲလၢန့ၣ်, ပှၤလီၤဘျၢနၤဧၢ ပုၢ်ဖိဝဲၢ်ဖိ ကဲ ပုၢ်ဝဲၢ်ဖိ ဆီၣ်လီၤတခွဲးန့ၣ် ပှၤဒိလဲၤကတုၤဒီး, နီၢ်ခီၣ်ကၠိဖိ, ပ့ၤလီၤဘျၢညါဒီပုၢ်ဝဲၢ်, ပူ လၢနတီၤမ့ၢ်ကိၢ်ညါကး တၢ်ခါတၢ်ဃၢၤ, အမၢ်က့ၤဒၣ်လံဟီ, တၢ်ဘၣ်ဘ့ၣ်လီၤလၢခီၣ်ဖံးဘၣ်ဒီး, ဝ့ၢ် ပဝဲပကွၢ်လဲၣ်, လီၤဘျၢဘၣ်ညါ, ပှၤ, ပုၢ်ဖိဝဲၢ်ဖိဧၢ, အိၣ် ကပ့ၤလီၤဘျၢ. ကဲ ပုၢ်ဝဲၢ်ဖိ, ကၠီန့ၣ်စဲးလီၤဝဲအတၢ်ကဲအီၣ်တဘိလံနီၤ, ယကနဲၣ်ပၠးသုနီၤ. ကဆ့ကီးန့ၣ်, ဝဲ ခီၣ်ဖျီၣ်ဒီးတအိၣ်လၢခီၣ်လိၤလၢၤ, အိၣ်က့ၤဝဲဒၣ်ခီၣ်ဖျီၣ်ဆ့လိာ်အံၤန့ၣ်, လၢယဲတၢ်လံ, အိၣ် ပုၢ်ဝဲၢ်ဖိ, ကၠီတၢ်, ကဲအီၣ်ထံလံနီၤ, ကဲထံလံ ကဲထံလံ, ညၣ်ကိၢ်လၢပျၢၤတဖိနီၤဝဲ, ညၣ်ကိၢ်တူာ်ကီး, ညၣ်ကိၢ်ဖုလံၤကွံာ်ဒ်နီၤ, ညၣ်ကိၢ်လၢလၢခံလၢပျၢၤ, ကဲအီၣ်တဘိလံနီၤ, ကဲအီၣ်တဘိလံ. ယလဲၤကဲ ယကဲလီၤပီဝံၤဒီး ဝဲဖုဝဲဖု ဆိကမိၣ်မၤဆွဲယ, ယက့ၤဂီၤက့ၤလၢန့ၣ်ဒီးဝဲ, ကစ့ၢ်ကီးနုၤ ကွဲမုာ်ကွဲတကိး ကွဲလၢဒိၣ်ထီနီၤ, ဝဲညၣ်ကိၢ်ဖးန့ၢ်တဘိဒီးဝဲ, အကဲလီၤဝဲအတၢ်တဝံၤလၢၤ အတၢ်အဲၣ်ထံၣ်, ကဲတဝံၤဝဲဒီး အီၣ်ဝဲကရီအဲၣ်ဒီးထံၣ်, မဲာ်ဆှးညီကဲဒီး မဲာ်ဆှးနီၤ, မၤသးခုဝဲသ့ၣ်ဘၣ်. ကဲ ပုၢ်ဝဲၢ်ဖိ ထံၣ်ညါဒ်ပလဲၤကွၢ်တခွဲလီၤနီၤ. ကဲလၢလာ်ဒီး တၢ်ကဲသုမ့ၢ်န့ၣ်ဧါ, တၢ်တလိၣ်, ဘၣ်လီၤ, ဆွဲဟီ, ချိၣ်ချိၣ်ချိၣ်, ကဲ, ပုၢ်ဝဲၢ်ဖိ, မ့ၢ်ကဲထီၣ်ထံနီၤ ခဲဒ်ပစးကွၢ်လံ, ပုၢ်ဝဲၢ်ဖိ လၢကၠီဂၤန့ၣ် ဆဲးဝဲဒုး ဒုးနဲၣ်သုတသ့လၢၤဘၣ်မးနီၤ, ဘၣ်ကွၢ်ကၠိလီၤတဲဝဲ, အိၣ် ဆၣ်ပျီလၢကဒိၣ်, ဆၣ်ပျီ, တခါလၢကကဲတၢ်ဘၣ်မး, ဝဲထီၣ်ဝဲလၢ, လၢညါခံထီၣ်လၢ်လၢ်န့ၣ် ယမၤလဲၤယလီၤ, ခီ, ဝ့ၢ်, နကဲလၢ်လၢ်မဲာ်ညါဒ်အဘိန့ၣ်, လိၤလိၤနမဲာ်ညါန့ၣ်, လံၣ်ကွၢ်လံတုၤဝဲလူယီဒ့, နမဲာ်ညါလိၤလိၤန့ၣ် ပုၢ်ဝဲၢ်ဖိ, ခံလါတံၢ်ဖျါမး, ပုၢ်ဝဲၢ်ဖိဟိးထီၣ်ကန့ၢ်လၢၤဘၣ် ဒီပုၢ်ဝဲၢ်, ဝ့ၢ် ဒီပုၢ်ဝဲၢ်လၢန့ၣ်, သုဘၣ်ကွၢ်ကၠိဝဲလီၤ ဒီပုၢ်ဝဲၢ်တဘိဘၣ်, ယထံၣ်လီၤလံနီၤ. ဘၣ်လီၤ, ကဲဘိယဲ, ကဲဘိယဲ, အိၣ်ညါလူဖျိကီး, ညါလူဖျိ, အမိၢ်ဘၣ်လၢဖျိယဲန့ၣ်လံ, မ့ၢ်ဘၣ်မိၢ်ပၢ်ခဲအီၤ. ကဲ ပုၢ်ဝဲၢ်ဖိ တဲဝဲဒၣ်ကဲအီထံၣ်လံနီၤ, ကွၢ်ပၠးလံ, အိ ဟးပ့ၢ်လၢၤဘၣ်ဒီပုၢ်ဝဲၢ် ကွၢ်လၢ ညါလူ ညါလူ ညါလူဖျိ ညါလူဖျိ ပ့ၢ်နီၤ ကဲအီၤလံ ထံၣ်ညါလူ ညါလူဖျိဒၣ် ပှၤဝဲ ကဲလီၤဝံၤနဘၣ် ကၠိမုၢ်ဒု ကဲလီၤဝံၤနဘၣ် ကၠိမုၢ်ဒုလီၤ ဘၣ်ကၠိမုၢ်ဒု ကၠိမုၢ်ဒုဘၣ် အဆၣ်ဒၣ်လၢဖဲထံၣ်ဒီး ဝ့ၢ်ဝီၤစၢၤ မၤပိာ်ဝဲနခံလၢထံကျါကဲးယဲၢ်, ကနၣ်တသ့ဒိၣ်ဒိၣ်လဲၣ်လဲၣ်တၢ်ဂ့ၢ်ဝဲ, ဝဲခီၣ်ညါသးဒ်ခီၣ်ဖျီၣ်တပၣ်လၢၤဘၣ်နီၤ. ပုၢ်ဖိဝဲၢ်ဖိ ချ့ချ့န့ၣ်တဲတဂ့ၤ, မၤဘူးတဂ့ၤ. တကဲထီၣ်, ဝံၤ နဲနီၣ်ဆံးဘၣ်ဒီပုၢ်ဝဲၢ်, မၤချ့အီၣ်ခီၣ်ကဲး, ဝံၤ တၢ်တဘိဒုးဆံးဘၣ်ပုၢ်ဝဲၢ်ဖိ, ဝဲညါကိၣ်ညါကိၣ်, အိ အယၤသံၣ်လၢဘိ, ကွၢ်က့ၤ ကွၢ်က့ၤ သၢဘိတကံလိ, သၢဘိတကံလိနီၤ, တၢ်ဘိဖးန့ၣ်ဒီး, ဘၣ်ဘျးဆၣ်တၢ်ကၠီၤခွဲးဆါ, ဝဲတၢ်ဘိအယၤနီၤ ခံဘိ, သၢဘိလံနီၤ, ကွဲမုာ်ကွဲတကိးကွဲဒိၣ်ထီၣ်, လဲၤမ့ၢ်ကံန့ၣ်လၢၤဘၣ်, ယမ့ၢ်လီၤဘျၢၣ်ဖုၣ်ဖုၣ်ဖိယတဲဃုာ်ဘၣ် ဟးပိာ်ဝဲခံမးဒီပုၢ်ဝဲၢ်, ဆၣ်လၢပျီ, ဟးပိာ်ခံသ့ၣ်လီၤဘုယ့, တဲလၢ တၢ်လၢညါအိၣ်ယဲၢ်မး ပုၢ်ဝဲၢ်ဖိ, ပမ့ၢ်ယဟးတဂၤဘၣ်ဂီၤလီၤဒီပုၢ်ဝဲၢ်, ချိး, ချိးအီၣ်ဝဲန့ၣ်ယဲ, ချိးအီၣ် ချိးတဘုး ဆၣ်ပျီ, ဆၣ်ပျီလၢလံ, ဒ်လၢခံဘိတက့ၢ်, တၢ်လၢကဲနိၣ်နီၤ ကိးဒၣ်မံၤလၢ နိၣ်ထံးထုးဘၣ်နီၤ, Camera မ့ၢ်လီၤဘှံးလံနၤ ပုၢ်ဝဲၢ်ဖိ, နိၣ်ထံးထုးဘၣ်လီၤဘျၢၣ်ဘၣ်ဘၣ်ဒီး, ကဲခွဲဝ့ၢ်ဝီၤသၢဝီန့ၣ်, ခီၣ်ဒုးသၣ်လိၣ်တၢ်လီၤဝဲ, ကနၣ်လီၤမၢ်, တၢ်ဘိဒုးဘၣ်ညါလီၤဝဲဒၣ်, ခွဲးပျံၤကျါ မံဟ့ၣ်ဖိနၢ်ဆၢၣ်ထုး, အိၣ်လီၤ ယတၢ်ကူလီၤခွဲး, ယကွၢ်ထွဲန့ၣ်ဒီး, ယကျဲဘိန့ၣ်လဲၣ်, တဲဘၣ် ပၢ် ပုၢ်ဝဲၢ်ဖိ နဲၣ်ပျးသ့လၢန့ၣ် ထံထံလၢထံထံ, လိၣ်တဲဝဲလဲၣ်, ဆၣ်လၢပျီ, ချိး ချိး ချိး, ချိး ဆၢရံၣ်ဧါ လၢဘိယဲ, လၢန့ၣ်ဘိ ပုၢ်ဝဲၢ်ဖိ လၢန့ၣ် လၢန့ၣ် အိၣ်ဆါယွၤဒီးဝဲလၢန့ၣ်, နဲနီၢ်လၢန့ၣ် ပှၤမ့ၢ်သုထံဧါ, အိၣ်, လီၤတံၢ်နီၤဝဲန့ၣ်, လီၤတံၢ် လီၤတံၢ်, တၢ်လၢညၣ်အိၣ်ဝဲနီၤ, ပူၤလၢဟီၣ်ခိၣ်ခါဒၣ် ညၣ်အိၣ်နာ်က့ခါတန့ၢ်ယဲ, မ့ၢ်မၤတခွဲဘိ 12 ပျၢ် ထူးအီၤကၠိ, နီၤ, အိၣ်တခါအံၤထူၣ်ဖျဲးဒီးတီၢ်ကၠီဒ့, ဝဲ, ဘံဘုၣ်ဝဲယၤကဲဒ်လဲၣ်ဒီး, တိၢ်ခံပူၤ, ဝဲပကလဲၤဆဲးလဲၤကွၢ်လၢညါဒီး ကၠီလၢဝဲဂၤန့ၢ်ဝဲညၣ်ကိၢ်တဘိဆးယ့ဘၣ် ပဒိၣ်ပဒိၣ်နီၤ ပျၢ်ခနီၤ လီၤပျံၤနီၤ. တၢ်တဲာ်ခါလံ, ပှၤတၢ်တဲာ်ဖိတၢ်တဲာ်နီၤတ လၢ, ပှၤကၠီကၠီဝဲဘိန့ၣ်ဖးန့ၣ်ဒီး, ကွၢ်ဖျါလၢ ကွၢ်ဖျါဒီး, ကွၢ်ဖျါသ့ၣ်ဘၣ်, အဖျါ, ဖျါဆံးဆံးဝဲလီၤမ့ၢ်, ခွဲမ့ၢ်ဒၣ်ခံဖျါလဲၣ်, ဝဲလၢ, ဝဲမ့ၢ်အိၣ်ဒီး, ဘၣ်ထံၣ်ဝဲဒီး တဒိၣ်ကဲဒ်ကဲမ့ၢ်, တလီၤပၢ်, တဒိၣ်ဒ့တလၢကဲခါ တဘၣ်, ဟဲတတုၤယဲတၢ်လၢဒၣ်မကီး, ဟဲတုၤဝဲခွဲလၢ, လၢယၤ တၢ်လီၤ, တၢ်ခံခါလီၤ, တၢ်ခံတဘူၣ်, ဟၣ်ပျီ, လၢဝဲစ့စ့လၢ, စ့စ့ဖိန့ၣ်, လဲၤတီၤဝဲဒၣ်လၢသူမွဲအတီၤနိၣ်ဒံးဧါ, ယနိၣ်ယဟဲခီၣ်ဘှံး, ဒီးခီၣ်ဘှံး, ပှၤပကလဲၤဒုးနဲၣ်ပၠးသုလၢကၠီနီၤ, ကၠီတၢ်ကဲထံလံလဲၣ်န့ၣ် လီၤကဲဖျါဝါ ကဲလီၤထံဘၣ်, ဝဲ, အိ ညၣ်ဘိတပျံၤအီၤဒီး ကစၢ်သ့ၣ် ပထူၣ်ဖျဲးသုဘၣ်, ဆိ, အိ အဝဲ, ထီၣ်ထဲ ထီၣ်ထဲ ထီၣ်ထဲဒီးပထူၣ်ဖျဲးလိၤ, ညၣ်ဝါဝါ, ညၣ်ဖိဝါဒီး, ညၣ်ဖျါဝါဝါ မ့ၢ်ညၣ်ပျံၤဘၣ်, အိ ဝဲဟူတဲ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 , နက, ထံကူဝဲဒၣ်ဧၢ, ထံထုးလၢ, နတၢ်သ့ၣ်နထုးအီၤန့ၣ်, ကလံၤဟဲနၤ အအ့ၣ်ဒၣ်ယဲလဲၣ်နီၤ တဘူၣ်နီၤ ညၣ်ဒိၣ်, အဒၣ်ညၣ်နိၣ်အ့ၣ်ဒၣ်ယဲ, အမ့ၢ်ဘူးဘိဘိဘူးတံၢ်, မ့ၢ်တဘူးဘၣ်ဘိန့ၣ် အဝဲတအဲၣ်ဘူးဘူးဘၣ် စ့စ့လီၤ. သ့ၣ်ညါ, ယၤတလီၤဘီၣ်ဘၣ်ဘီၣ်ဘၣ်ယဲန့ၣ်န့ၣ် ညၣ်ကိၢ် ညၣ်ကိၢ် ညၣ်ကိၢ်တဘိလီၤ ညၣ်ကိၢ်အဘုန့ၣ်နီၤ, လီၤဂာ်ယဲန့ၣ်ဒီး, ပာ်တီကံၣ်ဒီး, လၢညၣ်ကိၢ်ပှၢ်ပူၤန့ၣ် အခိၣ်ဖုၣ်နီၤ, မ့ၢ်လၢက, ဝဲဘိဝဲဘိငါလဲၣ်, ညၣ်ကိၢ်ဘိဘီၣ်ဖျၢၣ်ယဲနီၤ, ဘီၣ်ဖျၢၣ်ဒီးဝဲ, ဘၣ်ဆါဝံၣ်ဝဲဒီး, ဝဲန့ၣ်တံတူၢ်ဘီၣ်လၢန့ၣ်ဘိဒီး, ဘၣ်မ့ၢ်တံတူၢ်ဘီၣ်လီၤဖိသၣ်, ဆၣ်တဆံ ဝဲ, ညၣ်သ့ၣ်လၣ်, ညၣ်သ့ၣ်လၣ်, ကဲ ဘိဝဲဘိ လူတၢ်ကတၢၢ်န့ၣ်ဖျါဂီၤနီၤ လူန့ၣ်မးလဲၤလၢတၢ်ခံလီၤ, တကဲထီၣ် အံၤအံၤပှၤ, ဘၣ်ဒီးကဘၣ်ချိၣ်နၤ အ့ၣ်ထီၣ်မူကီးဒိၣ်နီၤ, ချိၣ်, နဟဲယူၤဒီးလိၣ်မ့ၢ်ခိကလၢ ဒီးထီၣ်ပာ် လိၣ်မ့ၢ်ခိလီၤ ဒိးပှ့ၤလိၣ်မ့ၢ်ခိန့ၣ် Cameraman ဒုးပူၤဝဲဖိ ဃုာ်လၢကိာ်ဘိလံထံညါ ထံအီၤတုၤဝဲယီၢ်ဒ့လီၤ လီၤဘျၢၣ်တုၤလၢ ကိာ်ဒ့ အံၤမ့ၢ်ကိးလံန့ၣ်ခါန့ၣ် ဆါမးတအိၣ်လၢၤဘၣ်, အိၣ်ထီၣ်က့ၤ, လၢ လၢမတၤလၢ ဒိးပာ်ဒိး ပာ်ဒိးနၤ, ပှၤတရူးကသူၣ်ဒံၣ်ဒံၣ်, ပာ်ဒိးက, ပာ်ဒိးတရူး, အိၣ်တၢ်ဟံးခါ, ယဲၢ်ခါဃုခါ, ယဲၢ်ခါဃုခါနွံခါ, တၢ်မ့ၢ်မၤလၢ မ့ၢ်မၤလၢထူဖိတဘ့ၣ်ဒီး ဟးဒိးကိၣ်လၢကမူၣ်, ခါဆှါလီၤ, မၤလၢ မၤလၢကၢ်ယဲၢ်လဲၣ်လဲၣ်, ဟဲလွံၢ်နၣ်ရံၣ် မၤထူဖိတဘ့ၣ်ဘၣ်, ကဲအီၤတခဲဒီးလၢဂီၤ အခံမဲာ်လီၤစုဘ့ၣ်မး, ကဲထီၣ်လၢခံမဲာ်လီၤစုဘ့ၣ်, ယဆဲးလီၤက ယဆဲးလီၤကနၤဒီး, ယဆဲးလီၤကနၤဒီး, ပှၤလၢကိၢ်ကိၢ်ဟူယူၤယၤသး, ကဲထီၣ်န့ၣ်, အတံၢ်ဒ့, ဝ့ၢ်, ဝ့ၢ်, ညၣ်ဖိပြံကဒီးနီၤ, ဖိပြံ, ဖိပြံ, ညၣ်ဖိပြံမၤလဲၤတၢ်ဆၣ်နီၤ, ပှၤညၣ်ဖိပြံအီၣ်တၢ်ဆၣ်တပှၢ်ဘၣ်, တၢ်ဝဲလၢဖိခိၣ်ဆူညၣ်ဘၣ်တကျီၢ်, ညၣ်အံၤလၢအီၣ်တခွဲး, ဘၣ်တကျီၢ် န့ၣ်ကဲထီၣ်လွံၢ်ထံၣ်လွံၢ်ဘိနီၤ ဝဲဘိနီၤ, လွံၢ်ဘိဒီးတဘိတဘိဖးန့ၢ်လီၤမးနီၤ, ကိၢ်, နီၢ်ဒံး, တၢ်ခါလၢ, အိၣ်လၢန့ၣ်ခါဒ်မ့ၢ်မံၤမီၢ်န့ၣ်ဒီး, ညၣ်ဒီး, မ့ၢ်ဘၣ်လီၤ အဆၣ်တဆံ, မ့ၢ်ကၠီဖိဒီးကဲ, ကွၢ်, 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 ကၠီဖိနီၢ်ကု 30 န့ၣ် ကဲထီၣ်လီၤ ဟးလူၤနီၣ်ဝဲဘၣ်, ကဲထီၣ်ယၤ, ယဟဲတမ့ၢ်ကျိယၤ, ပှ့ၤဟးမၤနီၣ်ဝဲဟဲလီၤဘှံးလဲၣ်, မ့ၢ်တဲဆီယၤ, နတဲဘၣ်ထဲလီၤ, တဲဆီယၤလီၤဘှံး, ကဲပုၢ်ဝဲၢ်ဖိ, ကလဲၤကလီၤဒီး, ပထံၣ်လိာ်သးလၢသူမှဲထံၣ်ဒီးနီၤ, လဲၤကဲလီၤခဲလၢသူမှဲကျိထံၣ်ဒီးနီၤ ဘိလိာ်သးလီၤ, ပၢ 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 ဒီပုၢ်ဝဲၢ်, ပှ့ၤလီၤဘျၢ တကဲလၢၤ, တၢ်ဂ့ၢ်ဝဲ, တၢ်ဂ့ၢ်ဝဲစံး, တၢ်ဂ့ၢ်ဝဲစံးဖဲးဘၣ်ထီၣ် ပှၤဒူ, နညၣ်ဘိဘူၣ်ထူၣ်ဖျဲးလံခါလၢ ထူၣ်ဖျဲး, ညီ, န့ၣ်တဘိလံနီၤ, တဘိ, ထုးထီၣ်ပၠးန့ၣ်မးတၢ်န့ၣ် ထုးထီၣ်တဘိတဘိ, တၢ်တမ့ၢ်လၢပလဲၤမၤန့ၢ်ရှဲပူၤဟဲ မၤဘၣ်နီၤတၢ်, ပှၤလဲၤတပျုာ်တၢ်ဘၣ်ဖဲ, ပှၤအမံၤအဒၢကွၢ်အကွၢ်, ကွၢ်ဒီး, အမံၤ, တၢ်ခါယၤဒၢလီၤ, မ့မ့ၢ်လၢယိၤန့ၣ်, အနီၤထီန့ၣ်, မ့မ့ၢ်လၢယိၤကိးဝဲဒၣ်န့ၣ် အမံၤန့ၣ် အဝဲ, ဆူၣ်, အဒၢန့ၣ်, မီၢ် ညၣ်ကိၢ်ဒိၣ်ဝဲတၢ်ကမၤညၣ်ထူၣ်ဖျဲးဒိၣ်ညါဒီးနီၤ, ကမၤညၣ်ထူၣ်ဖျဲးတညါဘၣ် မ့တမ့ၢ်ဘၣ်လၢညၣ်ကမၤထူၣ်ဖျဲး, ကမၤညၣ်ထူၣ်ဖျဲး, မ့မ့ၢ်ပှၤပျၢ်ဝဲလီၤ, ပှၤပျၢ်ဒုးခးထူလၢ, ညၣ်လူဖိတၢ်ပှဲၤ, ညၣ်လူဒီး, ညၣ်လူဒုးနီၢ်နီၢ်ကဘၣ်ဒိၣ်မ့ၢ်ညၣ်ကိၢ်နီၤ, ကွၢ်ကွၢ်လဲၤကွၢ်က့ၤတနီၤကမၤလၢဆံးမ့ၢ်ညၣ်ကိၢ် ကဲဒီးပှၤဖိ, ထံၣ်အသးလၢသူမှဲနီၤ, Okay, let's go ထံၣ်အသးပကဆဲးတခွဲးဒံး, တၢ်မံပာ်မးနီၤ, ကဲပှၤဖိ, ထံၣ်ညါအံၤဒီး, ကဘျါတခွဲးဆၣ်နီၤ, ကဘျါတခွဲးဆၣ်လီၤတခွဲးကနၣ်သီၣ်တဲာ်ဟီဒုဒီး ပကမၤဘၣ်ထီၣ်အံၤနီၤ, ထံၣ်လိာ်သးကၠိလီၤပလဲၤလီၤလီၤ, ကဲပှၤဖိ, ထံၣ်ညါဝံၤဒီးကုဝံၤဒီးဃ့, ထွဲလီၤနီၤ မုၢ်ဘၣ်လီၤလံ လၢန့ၣ်မုၢ်လီၤနုာ်မုာ်မး လၢသူမှဲန့ၣ်လီၤထံၣ်ညါ, တဂၤလဲၣ်, ယီၢ်ဒ့ဆါမးလီၤ. ပှၤပုၢ်ပှၢ်ဖိ, မ့ၢ်နွၣ်သ့ၣ်ကစၢ်ဂၤဒုးဆိဝဲ, မ့ၢ်ယၤ, ဒီးလီၤ, တုၤလံသူဝဲကျိ, အိၣ်န့ၣ်ညါထံထီၣ်တဘိဘၣ်နီၤ. လီၤက့ၤနီၤ, ဒီးနၤဆံလီၤယလါ, တၢ်ခါပာ်တ့ၢ်ဆိဝဲနီၤ, ပာ်တ့ၢ်ဖံဝဲ, ကၠီကဲဒ်လဲၣ်, ကၠီကဲဝဲ, ကဲ ဝဲဖိ, ကဘျးဆိတၢ်ဖိတၢ်လံၤဖဲလီၤ, ဒ်လၢကလဲၤဆှီတခွဲလီၤနီၤ ပုၢ်ဝဲၢ်ဖိနီၤ, နခဲအံၤဒီး မုၢ်လီၤနုာ်ထီၣ်က့ၤယီယီလံ. တပ့ၢ်လီၤ, ပ့ၢ်လံဧါ, ပှၤ สู้ชีวิตต่อไปเด้อ, အ့လူနၤနၤ အ့ကတံၤနၤနၤ အိၣ်ဒဲးတၢ်ပှ့ၤလီၤ, ကံလီၤ, ကဲ, ပှၤ, ခဲဒီးပှၤကစးအီၣ်စဲးတခွဲလီၤနီၤ ယဲကဒိကၠိတၢ်, ဟဲလီၤဝဲ, ဟဲလီၤကၠိ, ဒိကၠိလီၤ. လၢနိၣ်ပူၤဒီးကပံာ်, လၢသူမှဲနံၤအီၤဒီးတဃာ် ဖိဘံဝဲ, ခီၣ်ဘ့ၣ်ဖျီၣ်မီၢ်ဃၢဃၢ, ဖျီၣ်ခံကါက့ဝီဒီးစုဒီးထံဒံ, ညါကဲနီၤ, မ့ၢ်တန့ၢ်မၤထဲဖးဆါ, ပှၤပှၤသူမှဲဒီး လီၤဖးဒိၣ်ညါနီၤ, ဘၣ်လီၤ, ထီၣ်လိာ်ကျိမးလီၤတၢ်သ့ဝဲလဲၣ်, ပီၣ်တဲလီၤ, ထီၣ်ဒံးတၢ်ဝဲရၤ, တလီၤဒိၣ်လၢထံပၢၢ်ဒံးဘၣ်, ယဝဲန့ၣ် ထံပၢၢ်ထီၣ်ဝဲနီၤ ထံပၢၢ်ထီၣ်ခိကၢအံၤန့ၣ် ဆီလီၤတခွဲလံ ပုၢ်ပှဲၤဖိ ယဲဒၣ်ကဲ cameraman လီၤတဟါညါ, ယအိၣ်ဒၣ်ယဘျးစၢၤပှၤတခွဲဆၣ် ကဲ cameraman လီၤ, ဒီးယဟးဘၣ်ဂီၢ်လံမးနီၤ. လၢညါဒီး လၢညါလီၤန့ၣ်. ဘၢ. ယဘၢဖျၢၣ်ဒံး. ဘၢလံ. လၢထံယီၤန့ၣ်. ဘၢဖျၢၣ်ဟဲဂီၤလၢ. ဒီးထံလၢယီၤတၢ်လီၤ. အိ ယီၤလံလဲၤလီၤ. သ့ၣ်နီၣ်န့ၣ်. အိ ဝဲ ဟိဘံ ဝဲယံၤ မၤလီၤလံကလၢတၢ်မၤဝဲ. အိ ထံဝဲတၢ်လီၤထီၣ်ကျိးဒီးလံလိၣ်ထံ. အိ ထံလၢန့ၣ် ဝဲယီၤတၢ်လီၤ. ကၢ်လီၤခွဲးလၢဝဲဝဲနီၤ. ဝဲ ဘိဘၢညီန့ၣ် မီၢ်မီၢ်ဘၣ်လံယဲဒီး ယီၤလံယဲဒီး အက့ၤထီၣ်လၢကိၢ်လီၤ လူၤညါဘၣ်. ပှၤဘၢကဟးဂီၤဒီး ဘၢကဟးဂီၤဒီး မၤလီၤဘၣ်လီၤဒီး လၢဘၢဖျၢၣ်ဒ်န့ၣ်မၤဘၣ်လဲၣ်. အဝဲန့ၣ် တစိၢ်န့ၣ်ဃုမး, တစိၢ်န့ၣ်ဃီမး. ဒ်လဲၣ်, တစိၢ်န့ၣ်ဃုမးနီၤ, တစိၢ်န့ၣ်ဃီမး, ကၠီကိးညီ, ပပှ့ၤသီၣ်ကန့ၢ်လၢဝဲလဲၣ်. အဝဲန့ၣ်တူၢ်တပှဲၤလၢယဲနီၤ, ပမုၢ်ပှၢ်တဘ့ၣ်န့ၣ် ကဲတၢ်တလဲၤဃီဒီး နဲၣ်နီၤနီၤ, တစိၢ်န့ၣ်ဃီမးနဲၣ်နီၤ. တဲဒၣ်န့ၣ် တူၢ်န့ၢ်ဒံးလၢအဝဲကိးဟံၣ်ဟံၣ်န့ၣ် ပှၤတူၢ်တပှဲၤလၢၤနီၤ. လဲၣ်, ပဒဲလီၤဆံနၤ, ပဝဲဘိ ကလဲၤကလီၤဒီး ပကစဲးလီၤဆိတခွဲထံၣ်နီၤ, စဲးလီၤတခွဲမုၢ်လီၤ, မ့ၢ်ကဒီးသုခဲကိးဒီးမး, ခိးခွါဘၢဘဲ, တစိၢ်န့ၣ် ဃီမးဒဲး, တစိၢ်န့ၣ်ဃုမး, ပှ့ၤသီၣ်ကန့ၢ်ဝဲလဲၣ်ဒဲးနီၤ. သရၣ်ကိးလံ. ပဝဲပတၢ်တီၢ်ဒီးကိးညါမ့ၢ်, နူနၤဖီဒီး ကၠီခိၣ်တ့ၢ်ဒီးဘိဆံဘျဲၣ်န့ၣ်ဝဲဒီး, ပဝဲဘၣ်, ယဟဲကဲခဲမးမဲာ်, ပှၤနီၣ်လၢခီၣ်န့ၣ်ခံဆါလၢာ်, ဆါတၢ်ဟီကၠီတၢ်လိၣ်န့ၣ်, လၢန့ၣ် ကၠီသူ ကၠီသူ, ကၠီသူကဲလီၤတၢ်ကလၢလီၤမး, ကၠီသူ, ပၢၤခး, မ့ၢ်ထံကျါလီၤ ပၢၤခးမ့ၢ်ယဲ, တဘၣ်တဲလီၤဘၣ်, ဝဲကဲခွဲးဘၣ်ဒီးမုၢ်လဲၤဟီ, တၢ်တဘီလီၤအံၤ, အမုၢ်မံ, အနါမံ, အဝဲဝဲတဲဝဲ ဝါသနာ, တၢ်သးကဲနီၤ, ဝါသနာဝဲကဲ, ပှၤကလဲၤဟဲကဲ, ဝါသဝါသဝါလီၤဝါနါ, မ့ၢ်ကဲယဘၣ်ဒီးဝါနါပြဲ, ကလဲၤပှဲၤပှဲၤဝဲကလဲၤ, ခိးခွါလၢပထုးထီၣ်ထံနီၤ, ကဲလီၤဆိမ့ၢ်မနီၤ, အိၣ်ခိးနီၤ, မံးနံး 10, let's go ထံၣ်လိာ်သး ထံၣ်ညါဒီး, ပကဲလီၤတခွဲဘျီဒီး, ကၠီဒိၣ်စီၤသူ, မၤညါဖိပြံ, မ့ၢ်တံၤ, မ့ၢ်ဘၣ်, ဖိပြံတပ့လၢတၢ်ချၢဃံဒီး, ဒီးအဝဲန့ၣ်ထဲဝဲလီၤ, အိၣ်ဘၣ်, အိၣ်ဆံးတဲန့ၣ်, အိၣ်, နံၤထွဲလံဘိ, အိၣ်လၢကဒီၣ်ဝဲ, ကူၣ်ကူၣ်ကူၣ်, ယကဒီၣ်လဲၤလဲၤတဘ့ၣ်, ကဒီၣ်လဲၤလဲၤဝဲ, ကဒီဖီလၢ ကဒီဖီ ကဲစးယၤဒ် ခိးကွၢ်ဘုဘုလဲၣ်, ကွၢ်ပျၢ် ချိၣ်မီၤမ့ၢ်လဲၣ် ချိၣ်လီၤဝဲဆူဆူဆူ ပှ့ၤတလီၤဘျၢတၢ်လီၤကၠီဒိၣ်, ကၠီဒိၣ် တၢ်လဲၣ်, မ့ၢ်န့ၣ်ပျံၤဘိဘၣ်ကဲထုးယူဝဲ လီၤဘျၢမးသ့ၣ်ညါဘၣ်လဲၤပှၤဝဲခံက့ၢ်, ဘၣ်လီၤလဲၤလဲၣ် ကွၢ်ကၠိဝဲယၤဘၣ်, တလဲၤလၢၤဘၣ်, ယဟးထုးအခီၣ်တမံၤနီၤ ယဟး, ဘၣ်လဲၤသုပာ်စၢ်မနုၤကဒီး သုဖးထီသးသ့မနုၤ, ဘၣ်လၢဒံးဘီတၢ်ဆိကမိၣ်လဲၣ် ဒံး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 , ဘၣ်ဒံးဘီအီၣ်ဒံးဘီဝဲဒၣ်, တၢ်အီၣ်န့ၣ်အီၣ်န့ၣ်အီၣ်မ့ၢ် ပထူမးထံဟူမးကနူၤနူၤနူၤဝဲန့ၣ်လၢဝဲ, ထုးလၢစုဟူလၢခီၣ်န့ၣ်ဘၣ်, ဒံးဘီ, ခိၣ်ဂ့ၤဘျုး, ပှၤဆိ ခီၣ်ထီၣ်လၢတၢ်ဖးဖီလံ, ညၣ်လူၢ်ဖိလဲၤလဲၤ, ညၣ်လူၢ်ဖိ, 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 ဖျိမးန့ၣ်, ဖျိပၢ်ညၣ်ပၢ်, ဟဲဒၣ်ကၠီလီၤ, ညၣ်လူၢ်ဖျိမး ညၣ်လူၢ်ဖျိမး, မၤခဲလၢာ်လီၤ, ကဒီမး, ပဒဲမး, ကဒီပဒဲ, ကဒိၣ်ဃဲၣ်ပြးလီၤ, လၢခဲမုၢ်ပှၢ်ယၤ, ပျၢ်ခဲမုၢ်ပှၢ်လီၤ, အိၣ်မ့ၢ်ချိၣ်ဒီး တၢ်ဘိညၣ်လူၢ်ဝဲနီၤ, ညၣ်လူၢ်အံၤ ညၣ်လူၢ်ဘိ, ကလီၤတလဲၤလဲၤလူၢ်ဝဲ, တမ့ၢ်ဧါ, မ့ၢ် တလဲၤဘိ, မ့ၢ်ခဲကီးစဲးဒုးဒိၣ်ဒံးနီၤ, ထံလီၤသ့လၢခဲကီးစဲးဒုး, ထံလီၤခဲကီးစဲးန့ၣ်, ဒိၣ်ချုးဝဲလၢလၢတၢ်ခး, အိၣ်ညၣ်ပဲာ်, အိၣ်ညၣ်ပဲာ်ဝါဒ်, တၢ်အံၤညၣ်ပဲာ်ဝါဖိဒၣ်အံၤ, ညၣ်ပဲာ်ဝါဖိဒၣ်အံၤ, ညၣ်လူၢ်, ညၣ်စၢ်ဖးမဲာ်ဘၣ်ဒိၣ်, ညၣ်ပဲာ်ဝါဖိဝဲ, ပိာ်ယလူၢ်ဝဲဆၣ်ကးကးလၢဂီၢ်, တပ့ၢ်အီၤဟါ, လံဧါ, ပဖီၣ်ညၣ်ဖိဒီး မၤန့ၢ်စု, တဲဝဲလံဒံၣ်ဒံၣ်, ဝဲဒၣ်ဘိ, တၢ်ဘိညၣ်, က့ၤက့ၤအီၤဒီးကီကီနီၤ, ဝဲဒၣ်ဒီး, တမံၤညါအ့ၣ်တံၤတံၤလဲၣ်လဲၣ်, တလီၤဘျၢကွၢ်လၢနလီၤ, တမၤလၢၤဘၣ်, တမၤလၢၤ, ပှၤဘှၢ်ဖိမၤကစၢ်လၢ ဝဲဝဲလီၤဘှံးလံ, ဒ်လီၤမး, တၢ်ကဲခီၣ်တူာ်လၢၤဘၣ်လီၤ, ကဲဒၣ်ပၢ်ခီၣ်တူာ်လၢၤဘၣ်, ကဲ ဘှၢ်ဖိ, ထံၣ်ညါဒီးမုၢ်ဟါလီၤဖးဒိၣ်လံနီၤ က့ၤပတကွၢ်ခွဲးဒီး, ပကဟဲဟုးပှၤထံၣ်ဒီးနီၤ ပမ့ၢ်တၢ်လီၤဘျၢလိၣ်တဲဒီးဘှၢ်ဖိ, ဝဲ, က့ၤခီအံၤမး, ပ့ၢ်ဒီး လီၤဘှံး ဘှၢ်ဖိ, ဘှၢ်ဖိယၤဝဲမၢသ့နီတမံၤလီၤထံၣ်ညါ, ခီလံခီ, အခိၣ်သ့ၣ်ထူၣ်ဖျဲး, ညီကဲအခိၣ်သ့ၣ်ထူၣ်ဖျဲးလီၤ, အိၣ်နံၤလၢဒီးကၤန့ၣ်ဒီး, ပှၤကၢ်နီၤထံၣ်ညါ, ဟါညါမၤကိးမံလီၤ ဟုးပှၤကဲတခွဲ, မုၢ်ဟါဒ်ဒ့ၣ်လီၤလံမး, အဒ့ၣ်လီၤလၢမုၢ်ဟါဘၣ်လဲၣ်, ပှၤဒ်လဲၣ်, ပှၤဒ်လဲၣ်, မၤကဲ မၤကဲ မၤကဲ, မၤသ့မ့ၢ်န့ၣ်, ဒီးကွၢ်ဒီးလီၤ, ဝဲအိၣ်လၢတၢ်ကနူၢ်ခိၣ်ယဲၢ်နူၤ, လၢကဲစးဒ်ထုးဒ်န့ၣ်, တူၢ်လၢလံ လၢန့ၣ်ကနဲလံခိၣ် ကနဲလံခိၣ်, ခိၣ်နဲလံနၤ, လၢခီ, တၢ်ဝဲတဖုၣ်မးလၢဘ့ၣ်, တၢ်ဒ်ဒီး, အါယၤဝဲ, အါယၤ တၢ်အါယၤ အါယၤလီၤ, ကမ့ၢ်ကွၢ်လၢတၢ်လဲၣ်အါယၤ, ဝဲဘျိၣ်အံၤဘိအံၤ လဲၤမၤဟူဒီး, ညၣ်ဒဲးလီၤ. ညၣ်မီၤအံၤမ့ၢ်တၢ်ဃၢတၢ်ဃၢ. ဘၣ်လံ, ယီၤဒဲး မၤသ့ယီၤအံၤဒဲး, ကတၢၢ်လံဒီး ပဝဲဘီ, မ့ၢ်ဒီးဃုပှၤနီၤ, မ့ၢ်ယၤဒုးပဲာ်နီတမံၤဘၣ်, ဖီၣ်အံၤခဲမ့ၢ်လၢခိၣ်မးပီပ့ၢ်လီၤ. ထူပာ်တၢ်, တၢ်မ့ၢ်နထံချ့လဲၤလံ မ့ၢ်ထံဘၢဘၢလီၤ, နထံတၢ်ချ့လဲၤ. ဝဲလဲၣ် ဝဲ, ပလီၤဘှံးအလံနီၤ, ခီဖံးဝဲလဲၣ် ဖျီခံဘ့ၣ်ထီၣ်ဝဲဒၣ်, ဃၢတဆံးဂီၤဒီး, ဝဲဖိကညီဖိတၢ်ဃုအီၣ်ဃးအီၣ်နီၤဝဲ, ကပ့ၤဒုးတုၤလၢခီလ့ခိၣ်ယီၢ်ဒ့, ခီလ့ခိၣ်ယီၢ်ဒ့. ကညၣ်ဟဲက့ၤဘီၣ်ဒၣ်ဃၣ်ဒံးဧါ, ညၣ်က့ၤမီၤဃၣ်နထံဧါ, ပျၢ်ဆီၣ်ဧါ, မၤလီၤအံၤဧါ, လီၤအံၤ, အပှၤကပ့ၤသ့ၣ်ယါဘူးန့ၢ်ဘၣ်လီၤ, ချိၣ်လဲၤလဲၤ, မ့ၢ်ကိၢ်ဒံး မ့ၢ်ကိၢ်ဧါ, မၤဘၣ်လၢဘိန့ၣ်, ခံဘိယါ, လၢဘိခံဘိယါ, ပှၤဘၣ်, တံၤတလၢထီၣ်ဖဲ, မ့ၢ်ဘၣ်ညၣ်ဖိပြံန့ၣ်အီၣ်သ့ဒံး, ဝ့ၢ်, ဟ့ၣ်, ဘၣ်ဃဲတမံၤယဲၢ်ဃီန့ၣ်, ခိးလံနီၤနီၤ, လၢပှၤပှၤဖိ, ညၣ်ဖိပြံလဲၣ်, အိၣ်ဘၣ်ဘျုးဘိညါဒီး, ညါဒီးန့ၣ်, လီၤတံၢ်နီၤ ပှၤပှၤနီၤ, ညၣ်မဲဖိ, ပှၤပှၤဖိ, ဝဲဒုးကိးဖျိဘဲကလၢလီၤနီၤ. ကိးဖျိအ့ၣ်ကလဲာ်တတီၢ်ယၤန့ၣ်, ညၣ်ဖိပြံအိၣ်နၤဧၢနီၤ, ထီၣ်လၢနခံဘ့ၣ်ဒီးလံ, ဝါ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 ဒီးဝဲ, ခီခဲထဲန့ၣ်ညါလံဘ့ၣ်, မ့ၢ်ဘၣ်, ဘၣ်ဝဲလဲၣ် တဘၣ်နကဘၣ်, ထုးထီၣ်, ဘၣ်ဘၣ်လၢ, ထုးထီၣ်ကွ့ကွ့လီၤဘၣ်, ထုးကွ့ကွ့လံ, ညၣ်နိၣ်ဖိပူၤလီၤဆံးမး, ညၣ်နိၣ်ဝဲ ညၣ်ဂီၤမဲတတီၤယၤဒီး, ညၣ်ဂီၤမဲမ့ၢ်တဖု, ညၣ်ဂီၤမဲဖိ, ညၣ်နိၣ်, အိၣ်နိၣ်ပူၤလီၤ, ဘိဘိ, ညၣ်ဖိပြံဒုးနဲၣ်နီၤနၤဝဲ, ထါလီၤဝဲ, ထါလီၤထါ, လၢဖုဘၣ်ဘၣ်တၢ်အါပူၤဝဲ, ဘျုးဘိညါဒီးဝဲ, န့ၣ်လဲၣ် မၤလီၤလၢဖျၢၣ်ဒီး, ဘိဘိ, ဘိဆံးဘျဲၣ်နီၤ, ဖိပြံခီထဲဒီးညၣ်ဖိပြံဒီးဝဲ, အဝဲထံဒိၣ်ထီၣ်ဘျီဒီး အအိၣ်တ့ၢ်မးနီၤ, က့ၤလီၤစံၣ်ဝဲတချုးဘၣ်, ပှၤကမ့ၢ်အံၤတလၢန့ၣ် ကမ့ၢ်ဃိမ့ၢ်စဲးဒံး ဘၣ်ညၣ်ဂ့ၤဒံးလၢဖဲ, ကဲပဘှါဆိညါဒံးနီၤ, ပှၤတံၤယၤမုၢ်ဟါညါနီၤ ဘိဘၣ်ဘိ ဃုာ်တၢ်တဝီညါဘျီဒီး, ဒီးကလဲၤကလီၤဒီး ပကထံၣ်လီၤကဒါသးလၢပထုးထီၣ်တခွဲးထံၣ်ဒီးနီၤ, ပှၤမုၢ်ဟါလံ မုၢ်ဟါလံ ဘိဘၣ်ဘိ ညၣ်ဖျါဘိ ဝါဝါဝါဘ့ၣ်ဘ့ၣ်ဘ့ၣ်နီၤ, တၢ်မံၤအိၣ်တီၢ်လၢဒဲး, ဝါဝါညၣ်နီၤ တၢ်ဝါဝါဒုးညၣ်လဲၤလဲၤဒီးဝဲ, အိၣ်တၢ်တဝီညါဖးန့ၣ်ဒီးဝဲ, လီၤတံၢ်ဘိဃိ, ပဘိဖးဒိၣ်ညါအံၤ, ဘၣ်ဘူးလီၤ, တဘၣ် တၢ်ဒ့ဖီ ဖီချုးဘၣ်, ဒိၣ်စဲး, ဝါ လၢဘိ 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 ထူပျဲၢ်တၢ်နုၤ, တၢ်မံပာ်လဲၣ်, တၢ်မံပာ်, ပာ်ခိၣ်လီၤဘိမီၢ်, ပှၤဘိ, ဖးန့ၢ်လီၤဝဲ, အိၣ်လၢပှၤဒီဒူၣ်, ဒီဒူၣ်ဒုး တဲသ့လီၤပှၤနီၤ, တၢ်ယဟးဟုၣ်အီၣ်ပှၤယထံၣ်အီၣ်ယၤနီတဘျီ မ့ၢ်တဘၣ်ဃးဖိ, တၢ်ဖီၣ်လၢကနၣ်မ့ၢ်လၢတဲဖျဲၣ်ဒီး, ထိၣ်န့ၣ်ဘ့ၣ်ရံးဒီး, မုၢ်လကိၢ်, ထိၣ်, ရံးလံန့ၣ်, မူကပံာ် မူကပံာ်, ထိၣ်ဒုးလၢ, ထိၣ်ကပံာ်န့ၣ်, တဲတဲဆဲးဒီးဘၣ်တဲ, ကဲပှၤဖိ, တဘှါဆိညါထံ, ဘျုးဘီညါ, ကဲပှၤဖိ ထံၣ်ညါဒုးဟးကွၢ်တခွဲလံနီၤ, ကွၢ်တခွဲလံ ဆၣ်လၢနီၤ, ကဲပှၤဖိ, လဲၤလဲၤ, ကဲအီၤလံဘိနီၤ, တၢ်ပြံဘၣ်, တၢ်ပြံဘိဘၣ်, ဒိၣ်တုာ်ဒံးဘၣ်မးနီၤ, ဒိၣ်တုာ်ဒံးဘၣ်, ဒိၣ်မ့ၢ်တုာ်ခဲကိးဝဲရဲၣ်, ခွဲခွဲလံ, မၤပျီယၤ, ဘၣ်ဒိၣ်မးရ့ ယပျံၤဒိၣ်တဲယဲ ယဘီၣ်ကိးဘိၣ်မ့ၢ်န့ၣ်, ဟဲ, ဘိနီၤ, ကွဲမုၢ်ကွဲတကီၢ်နီၤ, ပှၤဘိ ကဲတဘိဒီးလံနီၤ, ဘီသိၣ်ဖိ ဘီသိၣ်ဖိ, ဘီသိၣ်ဖိတအ့ၣ်ဖးမုၢ်, တၢ်ခါအံၤအထုးအါအံၤနီၤ, အထုးအါအံၤတပျံၤဘၣ် ပျံၤလၢအဝဲ, ဆဲးဒၣ်န့ၣ်, နံၣ်နဲၣ် နံၣ်နဲၣ်, ပမ့ၢ်မၤနံၣ်နဲၣ် နံၣ်နဲၣ်လၢ, ပှၤ, တယဲၢ်ဃီလံကုလဲၤပဝဲဘိ, တအ့ၣ်ဘၣ်နီၤပဝဲဘိ, ခီၣ်ဖျီမီဒီး, ခီၣ်မးမးလီၤ, သူဖိဝဲဖိ, တၢ်မၤတကွဲး, အ့ၣ်လူအီၤနးနးအ့ၣ်, ပှၤဘီသိၣ်ဖိဘျးတဘိဒီးလံနီၤပဝဲဘိ, ဘီသိၣ်ညါဘီသိၣ်, ဘီသိၣ်ဖိဒီးလံနီၤ, အိၣ်ညါဘီသိၣ်လဲၤလဲၤဒီးဝဲခါညါ, ဝဲဖီမီၤညါဘီသိၣ်ဖိညါ, လၢဘီန့ၣ်ကၠိထဲထီၣ်မး, ဝဲဘီသိၣ်ဖးဒိၣ်, တပျၢ်နီၤတၢ်ဘိ, ဖိတဘိဒီးလံဘုဘၣ်ဘိလၢန့ၣ်, တဘိန့ၣ် ဘီသိၣ်ဖိ, ထံယီၤယါလၢဘၣ်လၢညၣ်ဒိၣ်နီၤ, ပှဲၤပှဲၤဖိ ကဲအီၣ်တဘိဒီးလံ, ညၣ်မုၢ်ဘိဝါ ညၣ်မုၢ်ဘိထံအီၣ်ဘီအံၤ, ညၣ်မုၢ်, ညၣ်မုၢ်လီၤအံၤ, ညၣ်မုၢ်ဖိ, ညၣ်ဘီသိၣ်နီၤ ပဝါ ညၣ်မုၢ်ဖိဒီးလံ, ညၣ်မုၢ်ဖိ ညၣ်မုၢ်ဖိဒီးဝဲ ဘျးလံဘိ, မ့ၢ်ဘျုးဘိလံနီၤ, ဃုဘိ, ဃုဘိလံ, တကူလၢ, အဘိက့ၣ်လံဒီး, အဘိက့ၣ်လံဒီး, ကဲထီၣ်လံ ကဲထီၣ်လံဝဲ, ညၣ်လီၤ, လၢတၢ်ဘိက့ၤလီၤ, အဆၣ်မးတလၢာ်လံ, လၢတၢ်ဘိက့ၤလီၤ, တၢ်ဘၣ်တအိၣ်လၢ်လၢ်, လၢအပာ်န့ၣ်နီၤအိၣ်လိၣ်မးနီၤ, ဒ်ကဲခဲလၢာ်တၢ်ခါ, ကဲဘၣ်ခဲကိးခါလီၤ ညၣ်ကိၢ်ဖိ, ညၣ်ဖိလီၤ, ညၣ်ဖိ, ခံဘိလံ တဘိဖဲလဲၣ်, တဲပီတၢ်လဲၤလဲၤ, ညၣ်မုၢ်ခံဘိညါန့ၣ်, ညၣ်မုၢ်, တဘိဘၣ်တဘိဒဲး, ကဲထီၣ်လံ ကဲထီၣ်လံ ဘၣ်မူၤန့ၣ်, ကဲထီၣ် ကဲထီၣ်, ဘျးသ့ၣ်ဒံးတၢ်ဝဲ, ညၣ်မုၢ်ညၣ်ဒံးလီၤ. ဘီသိၣ်ဖိ, ဘီသိၣ်ဖိကဲလီၤလံ ပုၢ်ဝဲၢ်ဖိတဘိ, ကဲညါဘိ, ကဲညါဘိနီၤ ပုၢ်ဝဲၢ်ဖိနီၤ, ကဲညါဘီသိၣ်ဖိ, ပုၢ်ဝဲၢ်ဖိကွၢ်တခွဲးဘျုးဘိလံနီၤ, ကၠိဖိဒုးဝံၤလီၤ, ဒုးဒီးဘၣ်ဘျုးဘိယဲ, ညၣ်ဖိမတၤဖိ အကဲထံၣ်နၤ ပုၢ်ဝဲၢ်ဖိ, ဘီသိၣ်ဖိ ဘီသိၣ်ဖိ, ဘီသိၣ်ဖိတဟါညါဒီပျံၤ, ဒီပျံၤ, ဘီသိၣ်ဖိလဲၤလဲၤဝဲ, အလါထး, ပှၤညါဘီသိၣ်ဒုးဖးနီၤ, ဘီသိၣ်ဖိတဘိဒီးလံ ပုၢ်ဝဲၢ်ဖိန့ၣ် လီၤကစဲးန့ၣ် ပုၢ်ဝဲၢ်ဖိ, ဒီး နဲၣ်နီၢ်တၢ်တဘိဒီပုၢ်ဝဲၢ်, ဒိၣ်ထီၣ် စဲးလံ, ဒိၣ်ထီၣ်စဲး, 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 အံၤ ပှၤဖံမဲာ် ကထူၣ်လဲၣ်လဲၣ်, ဃဲဘၣ်စၢၤ, ဃဲဘၣ်စၢၤ, အိၣ်လီၤ, ခါထူ, န့ၣ်လဲၤကၠီၤဆှါက့ၤကဲနၤလၢဒဲး, ပုၢ်ဝဲၢ်ဖိ, ကဲထီၣ်လံနၤ, ပက့ၤဃဲဆိညါထံနီၤ, ပုၢ်ဝဲၢ်ဖိ, နညါဒုးကၠီဒုး, ဃဲညါလီၤ တၢ်ဘိပှၤညါမုၢ်ဒီး ညါမုၢ်ဖိ, အဒိၣ်ယဲၢ်တဖိယဲၢ်ဘၣ်န့ၣ်, တဘိတကပၤယဲၢ်လီၤ, လၢ, ဒီးဝဲ, ဒီး, ဖးန့ၣ်ကွၢ်လဲၣ်, ကဲ, ပုၢ်ဝဲၢ်ဖိ, ကၠီဒုးဃဲညါလီၤဝဲ, လီၤကီၢ်ကွံာ်လၢပှၤက့ၤလဲၣ်, အကွၢ်စဲးဖိလီၤနီၤဝဲ, ကဲပုၢ်ဝဲၢ်ဖိ, ခီလၢညါမုၢ်ညါမုၢ်, ဘၣ်လဲၤကွၢ်ညၣ်တပဲာ်, အိၣ်ဒီပုၢ်ဝဲၢ်ခီလၢ, ထံဆးနီၤဝဲ, ဘိ, ကဲလံဘိနီၤ, အကဒ့ဝဲဟဲက့ၤလၢတကိးန့ၣ်လီၤ လၢကိးခိၣ်န့ၣ် ကဲမံတီၢ်ဒီး, ညၣ်ဘုတၢ်န့ၣ်ကၢ်လီၤ, မုၢ်ကံၤတၢ်နၤအီၣ်လၢမ့ၢ်ဝံၣ်ယဲၢ်ဟဲကၠီလံသံဘိ, ဟဲက့ၤန့ၣ် အဖိမုၣ်ကွၢ်မုၣ်ဝဲကမံတီၢ်လၢကိးခိၣ်န့ၣ်, က့ၤလၢမုၢ်ဘၣ်န့ၣ်, က့ၤန့ၣ် မုၢ်ဂ့ၤတဲာ် ကစၢ်န့ၣ်မုၢ်ဂ့ၤတဲာ် က့ၤတုၤလီၤပဝဲဂ့ၤယၤ, ဘၣ်ဘျံးန့ၣ်လၢခွဲးနၢ်မနီၤ ခွဲးဆၣ်ဘျံးကၠီဝဲအံၤ, အဘၣ်ခွဲးနၢ်ထီၣ်အ့လီၤ စ့ခွဲးအ့တမံၤဘၣ် လၢပၢၢ်ပှဲၤပူၤလၢတဘိခံဘိ ဃဲန့ၢ်ဘၣ်, ဝါ ညါကံနီၤ ဃဲညၣ်နၤ, ဃဲညၣ်ဒုးဘၣ်ဖီၣ်လၢလါကွဲးလီၤမး. ကဲ ပုၢ်ဝဲၢ်ဖိ တနၤညါဒုးနၤလၢအဂ့ၤလီၤနီၤ ပကထံၣ်လီၤပသးဖဲနီၤ, အိၣ်ဆူၣ်အိၣ်ချ့လီၤ နညါဒီဒူၣ်ဒီး ကနဲၣ်ပၠးသုလံ, ဒီပုၢ်ဝဲၢ်, ထံၣ်ဒီးကုနီၤ ဒီပုၢ်ဝဲၢ်နီၤ ဟါညါဒုး ဖးန့ၢ်လီၤဝဲ, ထံၣ်လိာ်သး ထံၣ်လိာ်သး, ကဲ bye bye, bye bye, ကဲ ပုၢ်ဝဲၢ်ဖိ ထံၣ်ညါဖဲက့ၤနီၤလီၤလိာ်သးညါလံနီၤ, တဂၤဒိဆံၣ်ဧါ, တဂၤဒိဆံၣ် မ့ၢ်အိၣ်လၢဟံၣ်နမး နဒိဆံၣ်ဘၣ်, တဲလီၤ, တီၢ်မတထထထဝဲန့ၣ်ဧါ, အလူလီၤယုၢ်ယုၢ်, လီၤ, ဝဲတဲသ့လၢ, ပၢ်လၢညၣ်ဒိ ပှၤန့ၢ်အပှဲၤ, ကဲ okay ပုၢ်ဝဲၢ်ဖိ ထံၣ်လိာ်သးလၢခံနီၤ, နၤလၢဂ့ၤအိၣ်ဆူၣ်အိၣ်ချ့လီၤ ကိးဂၤဒဲး, ထံဆါလီၤဝဲ, ညၣ်ကိၢ်ဖးဒိၣ်တဘိ ခံဘိ ညၣ်မုၢ်